ကဲဂီၤလၢအံၤကိးဂၤဒဲးလီၤ. မ့ၢ်ဒၣ်တၢ်ကစီၣ်ဆူကညီဖိသ့ၣ်တဖၣ်ကိးဂၤဒဲးအိၣ် လၢယၤစီကပီၤလဲၣ်လဲၣ် အတၢ်တဲဒုးသ့ၣ်ညါနၢ်ဟူသု လၢမုၢ်တဂီၤညါအံၤ, ဒ်သိးကညီဖိသ့ၣ်တဖၣ် အိၣ်လၢကီၢ်ပူၤကီၢ်ချၢ ကသ့ၣ်ညါဘၣ်ဒီးကပာ်သူၣ်ပာ်သးန့ၣ်လီၤ. ဆၢကတီၢ်ခဲအံၤန့ၣ်န့ၣ် စီကပီၤလဲၣ်လဲၣ်ကအဲၣ်ဒိးတဲဒုးသ့ၣ်ညါနၢ်ဟူက့ၤသု လၢအဆိအချ့, ဒီးလၢဆၢကတီၢ်ခဲအံၤ ပသ့ၣ်ညါဘၣ်လၢ ဘဲကျိး မဲၢ်လးဒဲကဝီၤ ဘၣ်ကီဘၣ်ခဲဒဲကဝီၤ, ဒဲကဝီၤခိၣ်အမံၤလၢ တၢ်ဖး, ဒီးဖီၣ်လိာ်သးစုဒီးမီၤဆံၣ်သူၤဒီးဘိးတၢ်မျၢ်, ဒီးငါထီၣ်ဝဲဒၣ် ပှၤဒိၣ်ခါသဲးလၢကဘၣ်လဲၤခးဝဲဒၣ် DKBA န့ၣ်လီၤ. လၢတၢ်ဂ့ၢ်ဝဲန့ၣ်အဃိ ပဃ့ဝံသးစူၤဘၣ်က့ၤ ပဒီပုၢ်ဒီဝဲၢ်ခဲလၢာ်ခဲပျီ, သုဆွေသုမျိုးအကျါမ့ၢ်ဂ့ၤ, သုပုၢ်သုဝဲၢ်သုဘူးသုတံၢ်အကျါမ့ၢ်ဂ့ၤ, ပှၤမ့ၢ်ဟဲကိးဆူၣ်န့ၢ်သု, ပှၤမ့ၢ်ဟဲကိးန့ၢ်သု ဟဲငါသုလၢကျိၣ်လၢစ့, ဒီး ဝံသးစူၤဆှၢန့ၢ်ဘၣ်အမံၤလၢစီကပီၤလဲၣ်လဲၣ်အအိၣ်, ဆှၢန့ၢ်ဘၣ်မ့မ့ၢ်သုဖါတံၢ်မ့ၢ်ဂ့ၤ, သုပၢ်မ့ၢ်ဂ့ၤ, သုနီၢ်မ့ၢ်ဂ့ၤ, သုကၠီမ့ၢ်ဂ့ၤ, သုဆွေသုမျိုးမ့ၢ်ဂ့ၤ, ဟ့ၣ်လီၤဆှၢန့ၢ်စီကပီၤလဲၣ်လဲၣ်လၢပှၤဘၣ်လဲၤလဲၤခး DKBA သုးသ့ၣ်တဖၣ်န့ၣ်န့ၣ် ဖဲအိၣ်လၢဘဲကျိးဒဲကဝီၤပူၤ, ပှၤသ့ၣ်တဖၣ်န့ၣ် ဆှၢန့ၢ်စီကပီၤလဲၣ်လဲၣ်လၢ အမံၤအသၣ်အိၣ်ဖျဲၣ်အနံၣ်အသီအလါခဲလၢာ်ခဲပျီ, ဒီးစီကပီၤလဲၣ်လဲၣ်ကလဲၤတီၢ်လၢ UN အရူန့ၣ်လီၤ. ကလဲၤတီၢ်လၢကီၢ်အမဲရကၤလၢ United States of America ပဒိၣ်ရူလၢ UNHCR အရူန့ၣ်လီၤ. ဘၣ်မနုၤအဃိသတးလဲၣ်န့ၣ်န့ၣ် ပဒုၣ်ပဒါမၤပှၤအံၤန့ၣ် တလၢခၢးလံ, ပကဲပကညီဖိတကလုာ်အံၤန့ၣ် ပအီပီအီရီ ပငီတၢ်ငီငါအါလၢလံအဃိသတးန့ၣ် ပှၤထံၣ်ဆံးပှၤ, ပှၤဆိကမိၣ်ဆံးပှၤ, ပှၤကွၢ်တလီၤပှၤ, ပှၤမၤလီၤမၢ်ပှၤ လၢကျဲအဘိဘၣ်အဘိအဃိသတးန့ၣ်န့ၣ် ပတူၢ်တန့ၢ်ပခီၣ်တကဲလၢၤဘၣ်. လၢတၢ်ဂ့ၢ်ဝဲန့ၣ်အဃိသတးန့ၣ်န့ၣ် ဆၢကတီၢ်ခဲခါအံၤန့ၣ်န့ၣ် လၢဘဲကျိးပူၤန့ၣ်န့ၣ် လဲၤလီၤဝဲဒၣ်ကါခံခိၣ်လံ, လၢလဲၤလီၤခးဝဲဒၣ် DKBA အဂီၢ်န့ၣ်န့ၣ် မ့ၢ်ဘၣ်သု ကယဲၢ်မ့ၢ်ပှၤအိၣ်လၢဘဲကျိးကိးဒံကိးဂၤဒဲး သုမ့ၢ်နၢ်ဟူဘၣ်စီကပီၤလဲၣ်လဲၣ်တၢ်ကစီၣ် လၢမုၢ်တဂီၤညါအံၤန့ၣ်န့ၣ် သုဆွေသုမျိုး သုမိၢ်သုပၢ် သုဖံသုဖု သုပုၢ်သုဝဲၢ် သုနီၢ်သုကၠီ လၢအလဲၤသ့ၣ်တဖၣ်န့ၣ်န့ၣ် ကွဲးနီၣ်န့ၢ်စီကပီၤလဲၣ်လဲၣ်အမံၤအသၣ် ဒီးအိၣ်ဖျဲၣ်မုၢ်နံၤမုၢ်သီဒီးအဟံၣ်နီၣ်ဂံၢ်ခဲလၢာ်ခဲပျီ ဝံသးစူၤ ဆှၢန့ၢ်ဘၣ်ဆူစီကပီၤလဲၣ်လဲၣ်အအိၣ်တဘျီဃီ, စီကပီၤလဲၣ်လဲၣ်ကလဲၤတီၣ်ဖျါထီၣ်လၢ UN အရူ လၢဒဲကဝီၤခိၣ်တၢ်ဖးဒီးကဝီၤဒ့ခိၣ် ကၠီဒါမၤတၢ်တဘၣ်လၢၤဘၣ်. မၤတၢ်အံၤန့ၣ်န့ၣ်န့ၣ် ရၢၢ်ရၢၢ်စၢၢ်စၢၢ်လံ, မၤအၢပပှၤကညီလီၤတံၢ်လီၤဆဲးလံအဃိသတးန့ၣ်န့ၣ် မ့ၢ်တၢ်တဲဒုးသ့ၣ်ညါနၢ်ဟူသုလၢ မုၢ်တဂီၤညါလီၤ. ဝံသးစူၤသုမ့ၢ်နၢ်ဟူစီကပီၤလဲၣ်လဲၣ် အတၢ်တဲလီၤဖျါသုလၢမုၢ်တဂီၤညါန့ၣ်န့ၣ် ရၤလီၤဘၣ်ဆူဟီၣ်ခိၣ်ဒီဖျၢၣ် ဒ်သိးမ့ၢ်ဘၣ်ဝဲဆွေမျိုးတဂၤန့ၣ်န့ၣ် ကပတံအီၤန့ၢ်စီကပီၤလဲၣ်လဲၣ်လၢ အဟံၣ်နီၣ်ဂံၢ်ဒီးအိၣ်ဖျဲၣ်မုၢ်နံၤမုၢ်သီဒီးအမံၤအသၣ်ခဲလၢာ်, စီကပီၤလဲၣ်လဲၣ်ကမၤလၢပျၢ်လီၤ. စီကပီၤလဲၣ်လဲၣ်ကမၤနီၣ်ကီၢ်လီၤတဘျီညါအံၤ. အဃိသတးန့ၣ်န့ၣ်န့ၣ် ဒ်သိးပပှၤကလုာ်တၢ်မၤနၢၤအီၤအသိးန့ၣ် စီကပီၤလဲၣ်လဲၣ်တူၢ်တန့ၢ်လၢၤဘၣ်. စီကပီၤလဲၣ်လဲၣ်ကမၤတပီၢ်ကတၢၢ်လီၤ. လၢတၢ်ဂ့ၢ်ဝဲန့ၣ်အဃိတကးဒံးဘၣ် စီကပီၤလဲၣ်လဲၣ်ကလဲၤတီၣ်ဖျါစ့ၢ်ကီးလၢ ကပျၢ်လီၤပှၤလဲၤတီၣ်ဖျါလၢ Washington DC ဝဲဟီၣ်တပီၢ်ကတၢၢ်စ့ၢ်ကီးလီၤ. တၢ်ဂ့ၢ်ဝဲန့ၣ် တမ့ၢ်တၢ်ဂ့ၢ်လၢအဘၣ်လၢၤဘၣ်. မ့ၢ်တၢ်ဒုးသ့ၣ်ညါသုလၢ မုၢ်တဂီၤညါအံၤဒ်လီၤ. အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ. Sorry အဂၤတမံၤ ဆဲးကျိးစီကပီၤလဲၣ်လဲၣ်လၢ Facebook အဝဲအံၤ မ့တမ့ၢ်အကိးစီကပီၤလဲၣ်လဲၣ်, စီကပီၤလဲၣ်လဲၣ် phone နီၣ်ဂံၢ်န့ၣ် 32153313 ဝး, 32153313 ဝး, ကိးစီကပီၤလဲၣ်လဲၣ် phone နီၣ်ဂံၢ်အဝဲအံၤ, ဟ့ၣ်လီၤစီကပီၤလဲၣ်လဲၣ်ပှၤမံၤပှၤသၣ်ဒီး အအိၣ်ဖျဲၣ်နံၣ်လါအသီဒီး အ address မုၢ်မုၢ်နီၢ်နီၢ်န့ၣ်န့ၣ် စီကပီၤလဲၣ်လဲၣ်ကလဲၤတီၣ်ဖျါတၢ်ဂ့ၢ်ဝဲ လီၤတံၢ်လီၤဆဲးလီၤ. ဘၣ်မနုၤန့ၣ် ပမ့ၢ်တဂဲၤဆၢထၢၣ်ဒူဒူအီၤန့ၣ်န့ၣ် ပှၤကယီၢ်တံၢ်ပပှၤကလုာ်ကလီၤဘျၢလၢ ပှၤခီၣ်ညါသးဖီလာ်န့ၣ် ပပှၤကလုာ်ကလီၤမၢ်တပီၢ်ကတၢၢ်လီၤ. ပဒုၣ်ပဒါနၢ်ဖးတၢ်ရဲၣ်တၢ်ကျဲၤမီၤဆံၣ်သူၤ တၢ်ဖး ဒီးဘိၣ်ခ့လ့ မ့ၢ်လီၤန့ၣ်န့ၣ် အဝဲန့ၣ်ပိာ်တၢ်မျၢ် မၤတၢ်အံၤန့ၣ်တဘၣ်လၢၤဘၣ် ပကဘၣ်တီၣ်ဖျါလီၤ. မ့ၢ်ဝဲဒၣ်ပမူပဒါလီၤ. တၢ်ဘျုးလီၤ.